နီၢ်ကီၢ်တၢ်တနံၤညါအံၤ အတဘၣ်ကဲယဘၣ်ဟ့ၣ်တၢ်ကစီၣ်ဘၣ်, အကဲဒၣ်သရၣ်မုၣ်အဲၣ်ဒိးဘၣ်ဟ့ၣ်တၢ်ကစီၣ်မး, ဖဲမုၢ်တနံၤဟါလီၤခီန့ၣ် ဝဲကိးယၤ phone လီၤဒီးတဲယၤလၢ မၤပှဲၤန့ၢ်လီၤသ့ဧါ, လီၤဒုး ယၤဟီဒုး ဘၣ်လၢယဟးယဟဲက့ၤမး လီၤဒုးတၢ်ဒ်သိးယနၢ်ခံအထံၣ်ယွၤဟီ လီၤဒုးတၢ်ဘၣ်တမုာ်အီၣ်ယၤလီၤ ကိးယဖိဃီဃဲအံၤ, လီၤဒုးဆိကမိၣ်လၢမ့ၢ်ဘၣ်ဟ့ၣ်မ့ၢ်တဘၣ်ဟ့ၣ်လဲၣ်, လီၤဒုးဆိကမိၣ်ဒီးလၢအဂၤကျိၤ နီၢ်ကီၢ်န့ၣ် တၢ်ရ့လိာ်လီၤဘၣ်ယၤတပူၤဘျီန့ၣ်မး ယမၤတလၢပှဲၤနီတဘျီအဃိန့ၣ် ဆိကမိၣ်အီၤ တၢ်ဘျီညါအံၤဒုး ယဆိကမိၣ်ဒုးအဆၢကတီၢ်မ့ၢ်ဘၣ်ဒုး ဒ်သိးတၢ်ကိးတၢ်ဘၣ်သမုၣ်ကအီၣ်ကလီမၢ်ယၤဒုးနီၤ, လီၤဒုးယဒုးလီၤ ယကမၤဒၣ်ဝဲ တခံဝဲဒုး ကဲဃဲဒီးအဝဲဒၣ်ယတကိးလၢၤဘၣ် ယနၢ်တခံထံၣ်နၤကသ့ၣ်တယွၤလၢၤယဲဘၣ်နီၤ, အဃိန့ၣ်မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ, ယဆိကမိၣ်ကစၢ်ယွၤလီၤကီမုၢ်ယဟ့ၣ်တၢ်ကစီၣ်ဖးအံၤလံနီၤ, နာ်က့သ့ၣ် ဒ်သိးတဘျီတဘျီယလဲၤ ဒ်သိး ယမၤတလၢပှဲၤအီၣ်နီတဘျီဘျီမး ဘၣ်ဒုးတချုးလၢယလဲၤတၢ်ကစီၣ်ဘၣ်န့ၣ် ယအဲၣ်ဒိးတဲတစဲးလၢ အကဲဒၣ် လၢယကၠိလီၢ်လံၤမး လၢအဝဲ တၢ်လုၢ်ပီၤယွၤဂ့ၢ်ပီညါ seminary လၢချံးသုးကျိၤန့ၣ် အဝဲသ့ၣ်ဆှၢအီၣ်န့ၢ်ယၤ calendar တခါ, အဆှၢအီၣ်န့ၢ်ယၤအိၣ်ဝဲဒၣ် 80,000 နီၤ, အဝဲ ကဲဒၣ်နသုတၢ်သးအိၣ်လီၤ, ပှၤလၢယသ့ၣ်ညါလၢအဝဲဒၣ် နသု calendar အိၣ်ဒီးဒူၣ်သုအဘျီမးတလၢာ်ဘၣ်နီၤ, တနံၤတနံၤန့ၣ် ဟဲတုၤဒီးဒူၣ်ညါနာ်က့သ့ၣ်န့ၣ် ဝံသးစူၤမၤစၢၤယၤယဲနီၤ, တဂၤတဘ့ၣ်တဂၤတဘ့ၣ် လၢမုၢ်ယၤဟ့ၣ်လီၤပှၤကညီဝံၤတပူၤဂၤန့ၣ် တဘ့ၣ်န့ၣ် 15 ဘး, အဝဲသုမ့ၢ်တလီၤကီဘၣ်နာ်က့ သုဟ့ၣ်လီၤလၢ ကျိၣ်ဖိစဲးဖိတသ့န့ၣ်နီၤ. ဖဲမုၢ်ဂၤအဲၣ်ဒိးကိးယၤ phone ဝံၤလီၤဒုးမး, အကဲ မုၢ်ဂၤမုၢ်ဆ့ၣ်ဝါအီၤတနံၤလီၤဒုးန့ၣ် ယဟးဃုဖးလံာ်လီၤဒုးနီၤ, ယဃုဖးလံာ်လီၤဒုး ယထံၣ်ဝဲဒၣ်လံာ်တဘ့ၣ်လၢဘၣ်တၢ်ကွဲးအီၤလၢ ပသရၣ်ဝံထံထိ လၢအအိၣ်လၢချံးသုးကျိၤနီၤ, အဝဲဒၣ်လံာ်တဘ့ၣ်န့ၣ် ခိၣ်တီမ့ၢ်ဝဲဒၣ် ဘၣ်မနုၤအဃိယွၤမ့ၢ်ယပှၤကွၢ်သိ ဒီးတမ့ၢ်ယပှၤကွၢ်ခ့ယုၢ်လဲၣ်နီၤ, ယဆိကမိၣ်လံာ်တဘ့ၣ်အံၤ ပှၤဘၣ်တနီၤနီၤဒုး အကဖးဘၣ်ဝဲဒၣ် ကအိၣ်လံမးနီၤ, နာ်က့သ့ၣ်န့ၣ် ကစၢ်ယွၤကလုၢ်ကထါန့ၣ် လီၢ်လံၤတသ့နီတဘျီဘၣ်အဃိန့ၣ်န့ၣ် ပှၤလၢဒိကနၣ်ဝံၤနၤအံၤ ကဲထီၣ်က့ၤတၢ်သီလၢသုဂီၢ်သီဘျီလီၤမးနီၤ. ကနၣ်ကွၢ်နီၤ အဝဲဒၣ်ယဃုထၢဝဲဒၣ်တၢ်ဂ့ၢ်ခိၣ်တီခံခါစ့ၢ်ကီး, တၢ်ဂ့ၢ်ခိၣ်တီတၢတခါန့ၣ် မ့ၢ်ဝဲဒၣ် တၢ်ပီၢ်ယၢ်လီၤက့ၤသးဒီးတၢ်အိၣ်မူစီဆှံလၢခရံာ်အပူၤ, တၢ်ပီၢ်ယၢ်လီၤက့ၤသးဒီးတၢ်အိၣ်မူစီဆှံလၢခရံာ်အပူၤ. ပဝဲသ့ၣ်တဖၣ်န့ၣ် ညီနုၢ်န့ၣ် အဝဲ နံၣ်သီလါသီမ့ၢ်ဘၣ်န့ၣ် ဆိကမိၣ်ဒုးအါတက့ၢ် ပပာ်လီၤပသးလၢ ဘၣ်သ့ၣ်သ့ၣ် နံၣ်သီမ့ၢ်ဟဲန့ၣ်န့ၣ် ယပာ်လီၤသးလၢယကပှ့ၤတၢ်မနုၤမနုၤမ့တမ့ၢ်ဘၣ် ယကဆီတလဲယတၢ်အိၣ်မူ ကကန့ၣ် ကအိၣ်ဝဲဒၣ်မးနီၤ. အဝဲဒၣ်ဒ်န့ၣ်အသိး ပှၤအိၣ်ဝဲဒၣ်တဂၤနီၤ အကဲပှၤကညီတဂၤလၢ မ့ၢ်ဘၣ်လၢနံၣ်ထီၣ်သီနံၣ်ထီၣ်သီန့ၣ်မး အဝဲဟဲလၢသရိာ်ဘျီဒီး အဝဲဟီၣ်မၢ်မးနၤ, အဝဲဟီၣ်မၢ်မး အဝဲတဲဒၣ်လၢ ပီၢ်ယၢ်လီၤက့ၤသး တဲဒၣ်လၢယၤဒ်ယတအီသံးလၢၤဘၣ်နီၤ. အဝဲပီၢ်ယၢ်လီၤက့ၤသးဟီၣ်မၢ်မး လီၤဒုးနာ်က့သ့ၣ် အဝဲအသီဒ်သိး ခံသီသၢသီဘျီဒုး အဝဲတၢ်အိၣ်မူက့ၤယီၢ်လီၤဒီးခီလီၢ်လီၢ်လီၢ်လီၤနီၤ. တၢ်လၢနပီၢ်ယၢ်လီၤက့ၤသးန့ၣ်န့ၣ် တမ့ၢ်တၢ်ကကန့ၣ်ဘၣ်မးနီၤ. တၢ်လၢနပီၢ်ယၢ်လီၤက့ၤသးန့ၣ်န့ၣ် ကဘၣ်မ့ၢ်ဝဲဒၣ် တပယူာ်ဃီ, တမ့ၢ်လၢနပီၢ်ယၢ်လီၤက့ၤသး နဆိကမိၣ်နကဆီတလဲတၢ်အိၣ်မူတသီခံသီဘျီဒုး နက့ၤယီၢ်လီၤက့ၤနခီလီၢ်အလီၢ်လီၢ်န့ၣ်န့ၣ် တမ့ၢ်တၢ်လၢအဘၣ်ဘၣ်နီၤ. တၢ်လၢ တၢ်ပီၢ်ယၢ်လီၤက့ၤသး နကအိၣ်မူတၢ်မူလၢသီန့ၣ်န့ၣ် ကဘၣ်မ့ၢ်ဝဲဒၣ် တၢ်လၢအလဲၤသးတပယူာ်ဃီန့ၣ်လီၤ. ဒီးအဝဲဒၣ်လၢတၢ်စီၤယိၤဟၣ်အနီၢ်ကစၢ်ဒၣ်ဝဲ အဝဲစံၣ်တဲၤတဲလီၤဝဲဘၣ်ဃးဒီး တၢ်ပီၢ်ယၢ်လီၤက့ၤသးအဂ့ၢ်, ဒီးတဲဝဲဒၣ်ဒ်လဲၣ်န့ၣ် မၤသးဒ်န့ၣ်ဒီး တၢ်သးကြၢးဒီးတၢ်ပီၢ်ယၢ်လီၤက့ၤသးန့ၣ် သးထီၣ်တက့ၢ်. ဒီးခဲကနံၣ်အံၤဒၣ်လဲာ် ပှၤအိၣ်ကတဲာ်ကတီၤပာ်သးလၢသ့ၣ်ခီၣ်ထံးလံ. မၤသးဒ်န့ၣ်ဒီး ကယဲၢ်သ့ၣ်လၢအတသးထီၣ်တၢ်သးအဂ့ၤတထံးလၢ်လၢ်န့ၣ် ဘၣ်ပူၤကွံာ်ဒီးဘၣ်ဘျုးလီၤကွံာ်လၢမ့ၣ်အူပူၤလီၤ. အဝဲဖဲစိၤဆၢကတီၢ်ဖဲန့ၣ်န့ၣ် ဘၣ်သ့ၣ်သ့ၣ်အဝဲဘျၢတၢ်စီၤယိၤဟၣ် အဝဲစံၣ်တဲၤတဲလီၤတၢ်န့ၣ်န့ၣ် လၢပှၤဂီၢ်မုၢ်အဂီၢ်န့ၣ် ကမ့ၢ်ဝဲဒၣ်အခီၣ်ထံးတဘျီလၢအမ့ၢ်ဝဲဒၣ်တၢ်ပီၢ်ယၢ်လီၤသးမးနီၤ. တၢ်ပီၢ်ယၢ်လီၤသးအဂ့ၢ်စးထီၣ်သးအခီၣ်ထံးကတၢၢ်တဘျီလၢ ဘျၢတၢ်စီၤယိၤဟၣ်စံၣ်တဲၤတဲလီၤအဃိန့ၣ်န့ၣ် ဘၣ်သ့ၣ်သ့ၣ်ပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တနၢ်ပၢၢ်ဘၣ်. ခီဖျိလၢအဝဲသ့ၣ် နၢ်ဟူဘၣ်ဝဲကတၢၢ်တဘျီအဃိန့ၣ် တုၤမ့ၢ်လၢအဝဲသ့ၣ် ကနၣ်ဝဲဒၣ်တၢ်စံၣ်တဲၤတဲလီၤဝံၤန့ၣ် အဝဲသ့ၣ်ဟဲဝဲဒၣ်လၢ ဘျၢတၢ်စီၤယိၤဟၣ်အအိၣ်ဘျီသံကွၢ်ဝဲဒၣ်လၢ ဒ်သိးဒီးပကပီၢ်ယၢ်လီၤက့ၤသးအဂီၢ်န့ၣ်န့ၣ် ပဘၣ်မၤကကလဲၣ်နီၤ. ဖဲန့ၣ်န့ၣ် အဝဲဘျၢတၢ်စီၤယိၤဟၣ်စံးဆၢဘၣ်က့ၤအဝဲသ့ၣ်လၢ ပှၤလၢအဆ့အိၣ်ခံဘ့ၣ်န့ၣ် မ်အနီၤဟ့ၣ်ပှၤလၢအတၢ်ကအိၣ်ဘၣ်တက့ၢ်. ဒီးပှၤလၢတၢ်အီၣ်တၢ်အီအိၣ်ဝဲန့ၣ် မ်အမၤဒ်န့ၣ်အသိးတက့ၢ်. ဒီးဒ်န့ၣ်အသိးစ့ၢ်ကီး အဝဲပှၤကဒိးဘျၢသး ပှၤအဲၣ်လၢဒိးဘျၢသးဟဲသံကွၢ်အီၤမး ပှၤတဂၤန့ၣ် ကဲဒ်သိးပှၤဃ့သွဲဖိမး ပှၤဃ့သွဲဖိသ့ၣ်တဖၣ်န့ၣ် ဟဲလၢအအိၣ်ဒီးသံကွၢ်အီၤ ဒ်သိးဒီး ပကပီၢ်ယၢ်လီၤက့ၤသးအဂီၢ်န့ၣ် ပကဘၣ်မၤကကလဲၣ်နီၤ. ဖဲန့ၣ် အဝဲန့ၣ်စံးဆၢဘၣ်က့ၤအဝဲသ့ၣ်န့ၣ်လၢ သုတဟံးန့ၢ်တၢ်အါန့ၢ်တၢ်မၤလိာ်သုန့ၣ်တဂ့ၤ. ဒီးပှၤသုးဖိသ့ၣ်တဖၣ်စ့ၢ်ကီးဟဲသံကွၢ်အီၤလၢ ပကဘၣ်မၤဒ်လဲၣ်သရၣ်ဧၢ. ဖဲန့ၣ် အဝဲစံးဆၢဒၣ်လၢ သုတမၤဆူၣ်မၤစိးပှၤ နီတဂၤတဂ့ၤ, ဒီးသုတအီၣ်ကဘျံးအီကဘျၣ်တၢ်တဂ့ၤ, ဒီးဖဲဒၣ်သုန့ၢ်ဘၣ်တၢ်အဘူးအလဲန့ၣ် သူၣ်မံသးမံတက့ၢ်. အဃိန့ၣ် ဖဲလၢအဝဲစံၣ်တဲၤတဲလီၤတၢ်ဝံၤန့ၣ် ပထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ် ဒီဒူၣ်အဝဲဒိးဘျၢက့ၤသးလၢထံ ဒီးပီၢ်ယၢ်လီၤက့ၤအသးန့ၣ်လီၤ. တၢ်လၢတၢ်ပီၢ်ယၢ်လီၤက့ၤသးန့ၣ်န့ၣ် အဝဲဒၣ် ကမ့ၢ်ဝဲဒၣ် နအိၣ်ဒီးတၢ်သူၣ်ကညီၤသးကညီၤပှၤဂုၤပှၤဂၤ, တုၤမ့ၢ်လၢနသးကညီၤဝဲဒၣ်ပှၤဂုၤပှၤဂၤဘျီဒ်န့ၣ် ကပိာ်ထွဲထီၣ်အခံလၢတၢ်တိၢ်မၤတၢ် နမၤစၢၤပှၤဂၤန့ၣ်လီၤ. နမ့ၢ်ဖးဖဲလူၤကၣ်အဆၢဒိၣ် 3 အဆၢဖိ 7 အဆၢဖိ 10 မ့ၢ်န့ၣ် ကပာ်ဖျါဝဲဒၣ် ဘၣ်ဃးဒီး ဘျၢတၢ်စီၤယိၤဟၣ် အဝဲတၢ်စံၣ်တဲၤတဲလီၤဘၣ်ဃးဒီးတၢ်ပီၢ်ယၢ်လီၤသးအဂ့ၢ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲစ့ၢ်ကီး အဝဲစံၣ်တဲၤတဲလီၤဒၣ်ဘၣ်ဃးဒီးတၢ်ပီၢ်ယၢ်လီၤက့ၤသးအဂ့ၢ် ဒီးဟ့ၣ်ဝဲဒၣ်တၢ်အဒိလၢမ့ၢ်ဝဲဒၣ်ဖိသဒါလီၤအပၢ်လီၤ. ဖဲဝဲလူၤကၣ်အဆၢဒိၣ် 15 ဒီးတဆၢဒိၣ်န့ၣ် ပမ့ၢ်ဖးန့ၣ် ကထံၣ်ဘၣ်ဝဲဒၣ်လီၤ. တၢ်လၢ ပထံၣ်သ့ၣ်ညါလီၤက့ၤပတၢ်ဒဲးဘးနီၤ, ပပီၢ်ယၢ်လီၤက့ၤပသး, ပအိၣ်ဒီးတၢ်မဲာ်ထံမဲာ်နိ, ဒီးပသူၣ်အုးသးအုး, ဘၣ်ဆၣ်သနာ်က့န့ၣ် ပမ့ၢ်က့ၤပိာ်ထွဲထီၣ်က့ၤ ပတၢ်ဒဲးဘးအကျဲန့ၣ် တမ့ၢ်တၢ်လၢအပီၢ်ယၢ်လီၤက့ၤသးဘၣ်နီၤ. တၢ်လၢတၢ်ပီၢ်ယၢ်လီၤက့ၤသးန့ၣ်န့ၣ် မ့ၢ်ဝဲဒၣ်ပဃၣ်ကွံာ်ပသးဆူတၢ်ဒဲးဘး ဒီးဟဲက့ၤကဒါက့ၤဆူယွၤအအိၣ် လၢပကဒိးန့ၢ်ဝဲဒၣ်တၢ်မူအသီအဂီၢ်န့ၣ်လီၤ. ဒီးပဝဲသ့ၣ်တဖၣ် ပကဲဝဲဒၣ်ပှၤဟီၣ်ခိၣ်ဖိနီၤ, ပကအိၣ်မူဂ့ၤဂ့ၤဝါဝါစီဆှံလၢပကစၢ်ဂံၢ်ပကစၢ်ဘါန့ၣ် ပအိၣ်မူတသ့ဘၣ်. ဘၣ်မနုၤလဲၣ် ကစၢ်ခရံာ်နီၢ်ကစၢ်တဲဝဲဒၣ် ဖဲ 1 မိၤၡ့ အဆၢဒိၣ် 6 အဆၢဖိ 5 လီၤ. လံာ်စီဆှံတဲဝဲဒၣ်လၢ ဒီးယွၤထံၣ်ဝဲလၢပှၤကညီအတၢ်ဒဲးဘးန့ၣ် မ့ၢ်အဒိၣ်လၢဟီၣ်ခိၣ်ချၢ, ဒီးကယဲၢ်မ့ၢ်အတၢ်ကူၣ်ဆိကမိၣ်လၢအသးတမံၤလၢ်လၢ်န့ၣ် မ့ၢ်ထဲအအၢအသီကိးမုၢ်နံၤမုၢ်နၤဒဲးလီၤ. အဃိန့ၣ် ပဝဲဒၣ်သ့ၣ်တဖၣ်န့ၣ်န့ၣ် လၢပအိၣ်ဖျဲၣ်လီၤလံၤလံၤန့ၣ် ပဘၣ်ဃုာ်လၢပတၢ်ဒဲးဘးမး, ခီဖျိလၢပမိၢ်ဒိၣ်ပၢ်ဒိၣ်မၤဝဲဒၣ်တၢ်ဒဲးဘးအဃိန့ၣ် ပဝဲသ့ၣ်တဖၣ်ပအိၣ်ဖျဲၣ်လီၤန့ၣ် ဘၣ်ဃုာ်လၢတၢ်ဒဲးဘး. အဃိန့ၣ် ပမ့ၢ်ဆိကမိၣ်လၢပဂံၢ်ပဘါဒၣ်ဝဲ ပမ့ၢ်ဆိကမိၣ်လၢပကမၤနၢၤကွံာ်တၢ်တခါန့ၣ် ပမၤတသ့ဘၣ်. ကဘၣ်မ့ၢ်ထဲဝဲဒၣ်ကစၢ်ယွၤအဂံၢ်အဘါလီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 5 န့ၣ် တဲစ့ၢ်ကီးဝဲဒၣ်လၢ ယဲဒၣ်အံၤ ယမ့ၢ်စပံးမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ, ဒီးယအိၣ်လၢအပူၤန့ၣ် သၣ်ထီၣ်ဝဲဒၣ်အါဖျၢၣ်လီၤ. မ့တမ့ၢ်ဘၣ်လၢယၤဒီး သုမၤတၢ်တသ့ဘၣ်နီတမံၤဘၣ်. တၢ်လၢတၢ်အိၣ်မူဂ့ၤဂ့ၤဝါဝါစီဆှံဆှံန့ၣ်န့ၣ် ပအိၣ်မူသ့ဒၣ်ထဲလၢကစၢ်ယွၤ ကစၢ်ခရံာ်အပူၤလီၤ. ခရံာ်မ့ၢ်အိၣ်လၢပပူၤ, ဒီးခရံာ်တၢ်အိၣ်မူစီဆှံမ့ၢ်အိၣ်လၢပပူၤန့ၣ် အဝဲဒၣ် ပကအိၣ်မူဝဲဒၣ်ဂ့ၤဂ့ၤဝါဝါစီဆှံဆှံလီၤ. ဒီးတၢ်ကတိၤလၢခံတထံၣ်အီၤဒ်န့ၣ် အခိၣ်တီမ့ၢ်ဝဲဒၣ် ယွၤကလုၢ်ကထါမၤကဆှီပတၢ်အိၣ်မူ, ယွၤကလုၢ်ကထါမၤကဆှီပတၢ်အိၣ်မူ. ဖဲလံာ်ထါစံးထီၣ်ပတြၢၤ 119 အဆၢဖိ 9 ဒီးဆူမဲာ်ညါန့ၣ် ပမ့ၢ်ဖးန့ၣ်, ပှၤဖိသၣ်ခွါကမၤကဆှီအကျဲဒ်လဲၣ်. မ့ၢ်အဘၣ်ပလီၢ်အသးဒ်နကလုၢ်ကထါအသိးန့ၣ်လီၤ. ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. ယကသူၣ်ဖှံသးညီလၢနတၢ်မၤလိာ်အပူၤလီၤ. ယတသးပ့ၤနီၣ်ဘၣ်နကလုၢ်ကထါဘၣ်. အအံၤမ့ၢ်တၢ်လၢအမၤမုာ်ထီၣ်က့ၤယၤလၢယဘၣ်နးဘၣ်ဖှီၣ်အဖၢမုၢ်န့ၣ်, လၢနကလုၢ်ကထါမၤမုာ်ထီၣ်က့ၤလံယၤလီၤ. နကလုၢ်ကထါမ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ဒီးဒ်န့ၣ်အသိးဖဲလံာ်ထါစံးထီၣ်ပတြၢၤ 4 အဆၢဒိၣ် 1 အပူၤန့ၣ် ပာ်ဖျါဝဲဘၣ်ဃးစ့ၢ်ကီးဒီး ပှၤတီပှၤလိၤန့ၣ် မုၢ်လၢ်ဝဲလၢယွၤတၢ်သိၣ်တၢ်သီပူၤ, ဒီးလၢတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤန့ၣ်လီၤ. အဃိန့ၣ် တၢ်လၢယွၤကလုၢ်ကထါန့ၣ် မ့ၢ်ဝဲဒၣ်မၤကဆှီဝဲဒၣ်ပတၢ်အိၣ်မူ ဖဲလၢပသူၣ်ဘၣ်ဖှီၣ်သးဘၣ်ဖှီၣ် ဖဲလၢပအိၣ်လၢတၢ်ခံးတၢ်နၤအဆၢကတီၢ်န့ၣ်န့ၣ် ကစၢ်ယွၤကလုၢ်ကထါန့ၣ် ကဒုးကပီၤထီၣ်က့ၤဝဲဒၣ်ပတၢ်အိၣ်မူန့ၣ်လီၤ. အဝဲဒၣ် ပဝဲပှၤခရံာ်ဖိသ့ၣ်တဖၣ်န့ၣ်မး တဘျီတခီၣ်ပတၢ်အိၣ်မူန့ၣ်လီၤဂာ်ဒ်သိးဒီးပှၤယူၤဃၣ်ဖိလီၤ. အကဲ ယဆိကမိၣ်ပှၤဘၣ်တနီၤကလဲၤခီဖျိဘၣ်ဝဲဒၣ်ကအိၣ်အံၤမးနီၤ. အဝဲ ပပာ်လံာ်စီဆှံ လံာ်စီဆှံန့ၣ် အကဲပပာ်အီၤလၢ အဂ့ၤဒ်သိးအကမၤစၢၤပှၤဒ်သိး တၢ်တခါမး နာ်က့န့ၣ် ပတအိးထီၣ်ဖးအီၤဘၣ်. ဒ်သိး ပမ့ၢ်ဟးကၠီန့ၣ် ပတူၢ်ဘၣ်ဒ်သိးကမၤပူၤဖျဲးပှၤမး. ဒ်န့ၣ်အသိးအဝဲဒၣ် လၢပထံလီၢ်ကီၢ်ပူၤ ဘၣ်အိၣ်ပှၤအိၣ်ဝဲဒၣ်တနီၤနီၤလၢမ့ၢ်ဝဲဒၣ်ပှၤသုးဖိနီၤ. အဝဲသ့ၣ်မ့ၢ်ကလဲၤဒုးတၢ်န့ၣ် ဘၣ်သ့ၣ်သ့ၣ် အဝဲသ့ၣ်လီၤကၠီဒၣ်လၢလၢပူၤတဖျၢၣ် မ့မ့ၢ်ဘၣ် လုၢ်ဖိတဘိ မ့မ့ၢ်ဘၣ်တဲဒၣ် ယနၢ်ဟူမ့မ့ၢ်ယၤ အကဲဒ်သိးအမိၢ်နံၣ်က့ၤအန့ၣ် အတၢ်ကွဲးဖၣ်န့ၣ်မးနီၤ. အတဲဒၣ်လၢမ့ၢ်လဲၤကၠီဝဲဒၣ်လၢတၢ်ဒုးပူၤန့ၣ်န့ၣ် ပှၤမ့ၢ်ခးအီၤလၢကျိန့ၣ် အဝဲတဘၣ်ဘၣ်မး. အဃိန့ၣ် အဝဲသ့ၣ်တၢ်စူၢ်တၢ်နာ်အိၣ်ဝဲဒၣ်တန့ၣ် ယၤနာ်က့ ယနီၣ်ဘၣ်လၢယနီၢ်ဆံးခါအံၤနီၤ အကဲဒ်သိးဒီး ယၤန့ၣ် ယမ့ၢ်ဟးတတီၤတီၤန့ၣ် ဟးကၠီလံာ်စီဆှံမုာ်မး ဒ်သိး ယမ့ၢ်က့ၤလီၤလၢကီၢ်ပယီၤသ့ၣ် ယက့ၤကၠီလံာ်စီဆှံ ဘၣ်မနုၤလဲၣ် ယပျံၤတၢ်မး. အဝဲဒၣ်ယပျံၤပယီၤသ့ၣ်မနုၤသ့ၣ် တပှၢ်တၢ်လၢညါခါလီၤပျံၤယဲဒၣ်နီၤ. အဝဲယတူၢ်ဘၣ်လၢယမ့ၢ်ကၠီလံာ်စီဆှံန့ၣ်န့ၣ် အကမၤပူၤမၤဖျဲးယၤလၢတၢ်အၢတၢ်သီဒ်သိး ပှၤသုတထံၣ်ယၤတဂ့ၤ ဒ်သိး ပယီၤသ့ၣ်သုတထံၣ်ယၤတဂ့ၤ ယကပူၤဖျဲးယၤန့ၣ်မး ယကၠီယၤန့ၣ်မးမး. နီၢ်ကီၢ်ကီၢ်န့ၣ် တၢ်ကကန့ၣ် တကဲ တၢ်လၢအဘၣ်ဘၣ်မး တၢ်လၢကစၢ်ယွၤကလုၢ်ကထါန့ၣ်န့ၣ် အအိၣ်ဒီးအစိကမီၤ နမ့ၢ်တဖးဘၣ်န့ၣ် တမ့ၢ်တၢ်စိတၢ်ကမီၤတအိၣ်ဘၣ်. အဝဲဒၣ်တၢ်စိတၢ်ကမီၤန့ၣ် အိၣ်လၢလံာ်စီဆှံအပူၤလၢနမ့ၢ်ဖးအီၤမးနီၤ. အဝဲဒၣ်အဃိန့ၣ် ပသုတမ့ၢ်ပှၤဒ်န့ၣ်တဂ့ၤနီၤ. လံာ်စီဆှံန့ၣ်မ့ၢ် ပကဘၣ်ဖးအီၤလီၤ. နမ့ၢ်ဖးအီၤန့ၣ် ကဒုးနဲၣ်နၤတၢ်ကပီၤ ဒီးကလ့ကပီၤထီၣ်ဝဲဒၣ်နကျဲလီၤ. အဝဲဒၣ်ပှၤကွဲးလံာ်နီၢ်ကစၢ်ဒၣ်ဝဲပသရၣ်နီၤ, အဝဲကွဲးလံာ်တဘ့ၣ်အံၤလီၤ. အဝဲတဲဝဲဘၣ်ဃးဒီး တဘျီန့ၣ် အဝဲလဲၤတၢ်အိၣ်ဖှိၣ်လၢ Korea ကီၢ်မး. အဝဲလဲၤတၢ်အိၣ်ဖှိၣ်လၢ Korea ကီၢ်လီၤဒီး လဲၤထံၣ်လိာ်သးလၢဖံသးပှၢ်အကဲပှၤမၤတၢ်သးခုကစီၣ်ဖံသးပှၢ်တဂၤ. အဘျီဒီးလဲၤထံၣ်လိာ်သးဘျီဒီးမး ဖံဂၤန့ၣ်တဲန့ၢ်အီၤ အအုၣ်သးလီၤတဲဒၣ်မး တၢ်နုၤယမၤတၢ်သးခုကစီၣ်တၢ်ဖံးတၢ်မၤအဆၢကတီၢ်န့ၣ်မး ယထံၣ်လိာ်သးဒီးပှၤအီသံးဖိတဂၤတဲဒၣ်. ပှၤအီသံးဖိတဂၤန့ၣ်မး မ့ၢ်တအီဘၣ်သံးဘၣ်န့ၣ် အိၣ်တကဲဘၣ် ဒ်သိးအစုတနီၤခီၣ်တနီၤကန့ၣ်မး. ဘျီဒီး ဖဲန့ၣ်န့ၣ် အဝဲပှၤအီသံးဖိတဂၤန့ၣ် တဲန့ၢ်ဖံတဂၤန့ၣ်မး ယအဲၣ်ဒိးဒိကနၣ်ကစၢ်ယွၤကလုၢ် ယအဲၣ်ဒိးဟဲမၤလိဒၣ်ကစၢ်ယွၤကလုၢ်ကထါလၢနအိၣ်အံၤ နာ်က့သ့ၣ်န့ၣ် ယဟဲတဘူၣ်ဘၣ် ဘၣ်မနုၤလဲၣ် ယကဲပှၤအီသံးဘျီဒီး ယမ့ၢ်တအီဘၣ်သံးဘၣ်န့ၣ် ဒ်သိးယအိၣ်တမုာ်ဘၣ် စုတနီၤခီၣ်တနီၤကန့ၣ်မး. လၢခံဘျီဒီးဖံတဂၤန့ၣ်တဲန့ၢ်အီၤလၢ တဘၣ်တၢ်နီတမံၤမံၤဘၣ်, နမ့ၢ်နဟဲထီၣ်တၢ်မၤလိသ့လီၤ နဟဲခီခီ နအီၣ်တခီခီ ကန့ၣ်မး ဖံဂၤန့ၣ်တဲန့ၢ်အီၤမး. လၢခံဘျီဒီး အဝဲဟဲဝဲန့ၣ် တုၤလၢအဝဲလဲၤထီၣ်လံာ်စီဆှံဘျီဒီးယၤ အဝဲဒိကနၣ်ဝဲဒၣ်ကစၢ်ယွၤကလုၢ်တခီခီ အဝဲအီဝဲဒၣ်တခီခီလီၤ တၢ်မ့ၢ်တအီဘၣ်အိၣ်တကဲဒီး နာ်က့ယံာ်ထီၣ်ယံာ်ထီၣ်နီၤ တသီခံသီဘျီဒီးယၤ အဝဲဒိကနၣ်ယွၤကစၢ်ကလုၢ်ကထါဘျီဒီးန့ၣ် မၤသးဒ်သိး အမ့ၢ်တနီၣ်ဘၣ်အီသံးဘၣ် ဒ်သိးအသးပ့ၤနီၣ်အီဝဲသံးဘျီ အတၢ်အီသံးန့ၣ်လီၤမၢ်ဝဲဆူဘၣ်န့ၣ်နီၤ. အဃိန့ၣ်န့ၣ် တၢ်လၢကစၢ်ယွၤကလုၢ်ကထါန့ၣ် မ့ၢ်ဒိကနၣ်အီၤ နမ့ၢ်သူၣ်အိၣ်သးအိၣ်လၢနသးကံၢ်ပူၤနီၢ်နီၢ်န့ၣ်န့ၣ် တၢ်လၢနတဲ ဒ်သိးတၢ်သီလၢ နမၤတ့ၢ်အီၤတခါန့ၣ်န့ၣ် နမ့ၢ်တနီၣ်ဘၣ်ဘၣ်ဒ်သိး နသးပ့ၤနီၣ်အီသံးညီကဒါလီၤနီၤ. မ့မ့ၢ်လၢနဂံၢ်နဘါန့ၣ် နမၤတသ့ဘၣ်. ခီဖျိလၢကစၢ်ယွၤ တၢ်မၤစၢၤကစၢ်ယွၤအဂံၢ်ဘါအဃိန့ၣ် ဒ်သိး အဝဲသးပ့ၤနီၣ်ဂံၢ်ဆူဘၣ်န့ၣ် မၢလီၤသံးဘၣ်ဒီး အဝဲကဲထီၣ်က့ၤဝဲဒၣ်ပှၤတဂၤလၢ အိၣ်မူတၢ်အိၣ်မူလၢအသီ ဒီးအတကဲပှၤအီသံးဖိလၢၤဘၣ် ဒီးအိၣ်မူက့ၤတၢ်မူလၢအသီလီၤ. ဒီးဒ်န့ၣ်အသိး ဘၣ်တဘျီန့ၣ် သရၣ်အနီၢ်ကစၢ်ဝဲနီၤ အဝဲတဲဒၣ်လၢအလဲၤဒီး လဲၤထီၣ်တၢ်မၤလိလၢ Korea ကီၢ် ဖဲန့ၣ် အဘၣ်လဲၤထီၣ်ဒၣ် 7 သီမး. အလဲၤဝဲ 7 သီလီၤဒီး ဖဲလၢအလဲၤတုၤဆၢကတီၢ်န့ၣ်န့ၣ် ပှၤဒ်သိးပှၤဟဲထီၣ်တၢ်မၤလိဒီး ကအိၣ်တဂၤတမံၤတဂၤမံၤမး, ဒ်သိးကကဲသရၣ်အိၣ် ကကဲသရၣ်ဘၣ်အိၣ် ကဲပှၤကညီဒ်သိးမုၢ်ဆ့ၣ်မုၢ်ဂီၤကၢ်အိၣ်မး, နာ်က့သ့ၣ်လၢပှၤအကျါဘၣ်တနီၤနီၤန့ၣ်မး အဝဲသ့ၣ်န့ၣ် တဲဒၣ်နကွၢ်န့ၣ်တဖျါဒ်သိး ပှၤကညီသူၣ်ဂ့ၤသးဝါ ဖျါဒ်သိးမဲာ်သၣ်အုၣ်ပၢၢ်နၢ်အုၣ်ပၢၢ်ဒ်သိး သူၣ်တဂ့ၤသးတဝါ ပှၤကညီညါန့ၣ်မး, ဘျီဒီး ဒ်သိးတၢ်သူၣ်ဖှံသးညီအိၣ်ဘၣ်, နာ်က့သ့ၣ်န့ၣ် တဲဒၣ် ပှၤသ့ၣ်တဖၣ်န့ၣ် တုၤလၢအမၤလိဒၣ်ကစၢ်ယွၤကလုၢ်ကထါဝံၤတသီ ခံတသီလီၤန့ၣ် အဝဲသ့ၣ်တဖၣ်န့ၣ် ဖျါဒ်သိး သူၣ်ဖှံသးညီ ဒ်သိးမဲာ်မုာ်နၢ်ဆၢ ဆၢဂ့ၤဆၢဝါလိာ်သး, နကွၢ်န့ၣ်ဒ်သိး အသ့ၣ်အသးဆီတလဲလီၤမး, ခီဖျိလၢကစၢ်ယွၤကလုၢ်ကထါအဃိန့ၣ်န့ၣ် နတၢ်အိၣ်မူန့ၣ်န့ၣ် ကဆီတလဲထီၣ်က့ၤဝဲဒၣ်လၢအဂ့ၤန့ၣ်လီၤ. အဃိန့ၣ် ဒ်န့ၣ်အသိးဖဲဖဲန့ၣ် ဆၢကတီၢ်န့ၣ် ပှၤအဝဲ Korea ဖုပှၢ်တဂၤတဲဒၣ် အတၢ်ဟဲလၢအအိၣ်မး, အတၢ်ဟဲလၢအအိၣ်လီၤဒီး အတၢ်တဲအီၤမး, ယဲဒၣ်မး လၢညါခါန့ၣ် ယကဲပှၤကညီတဂၤလၢအသးခံးဒ်သိး ယသးက့ၣ်ယသးခံး ယမၤဒၢၣ်ဒၣ်အဂ့ၢ်ကန့ၣ်မး, နာ်က့သ့ၣ်န့ၣ်မး တဲဒၣ်ဖဲလၢယတူၢ်လိာ်က့ၤကစၢ်ခရံာ် ဖဲလၢယကဲထီၣ်က့ၤဝဲဒၣ်ပှၤစူၢ်က့ၤနာ်က့ၤတၢ်ဖိန့ၣ်န့ၣ် ယတၢ်အိၣ်မူဆီတလဲသး, ယတကဲလၢၤပှၤကညီလၢအသးခံးလၢၤဘၣ်, ယတၢ်အိၣ်မူဆီတလဲက့ၤသးလီၤ. ဖဲန့ၣ်လီၤဒီး သရၣ်တဲဒၣ်မး အနီၢ်ကီၢ်ကီၢ်လီၤတဲဒၣ် တၢ်ဂၤန့ၣ် အမဲာ်သၣ်တဖျါဒ်သိးပှၤကညီလၢအသးခံးနီတစဲးဘၣ်, ဖျါဒ်သိးပှၤလၢသူၣ်ဂ့ၤသးဝါ ဒ်သိး အဲၣ်မၤစၢၤပှၤဂၤဒဲးဒ်န့ၣ်မး. အဃိန့ၣ် အဝဲဒၣ်ဒ်န့ၣ်အသိးလီၤ. ပဝဲနၤယၤ ပမ့ၢ်ပာ်ကစၢ်ယွၤလၢနီၣ်ဂံၢ်တၢ, ပမ့ၢ်အဲၣ်ကစၢ်ယွၤ ဒိကနၣ်ကစၢ်ယွၤကလုၢ် ဖးကစၢ်ယွၤကလုၢ်ကထါန့ၣ် တၢ်လၢနတဆိကမိၣ်ဘၣ်န့ၣ်လီၤ. နဆိကမိၣ်လၢနမၤတန့ၢ်ဘၣ်န့ၣ်န့ၣ် ကစၢ်ယွၤကမၤစၢၤနၤ ဒီးနလဲၤခီဖျိအီၤကန့ၢ်ညီကဒါလီၤ. အဝဲဒၣ် ဒီးခဲအံၤပကက့ၤကွၢ်ကဒါက့ၤလၢကစၢ်ခရံာ်အဝဲတဲဝဲဘၣ်ဃးဒီးတၢ်နံၤတၢ်ဝံတၢ်နါအဂ့ၢ်လီၤ. ကစၢ်ခရံာ်တဲဝဲဒၣ် တုၤတၢ်နါတဒုဟးထီၣ်ကွံာ်လၢပှၤကညီအလိၤ, ဒီးဟးဝဲလၢဃဲခိၣ်ဃဲလာ်, ဃုတ့ၢ်တၢ်အိၣ်ဘှံးလီၢ်, ဒီးတထံၣ်န့ၢ်ဘၣ်ဝဲ, ဒီးစံးဝဲဒၣ်, ယကက့ၤက့ၤဆူဟံၣ်လၢယဟးထီၣ်ကွံာ်လၢအပူၤလီၤ. ဒီးက့ၤက့ၤဝဲ, ဒီးထံၣ်န့ၢ်ဝဲလၢအအိၣ်ခွဲးအသး, ဒီးကတဲာ်ကတီၤအသးလီၤ. တုၤနုၤတစု လဲၤနုာ်ဟံးန့ၢ်တၢ်နါလၢအအၢန့ၢ်ကစၢ်ဒၣ်ဝဲနွံဒု, ဒီးလဲၤနုာ်က့ၤဝဲ, ဒီးအိၣ်ဆိးဝဲလၢအပူၤလီၤ. ဒီးတၢ်လၢပှၤတဂၤန့ၣ် အကတၢၢ်မ့ၢ်တၢ်အနါန့ၢ်အခီၣ်ထံးတက့ၢ်လီၤ. အဃိန့ၣ် တၢ်လၢပဝဲပှၤကညီပသူၣ်ကံၢ်သးလဲအပူၤန့ၣ် ပမ့ၢ် ကစၢ်ယွၤကလုၢ်ကထါမ့ၢ်တအိၣ်ဘၣ်, ယွၤအသးစီဆှံမ့ၢ်တအိၣ်ဘၣ်န့ၣ် တၢ်ဝံတၢ်နါကနၢၤလီၤအိၣ်လၢ ကအိၣ်ဆိးဝဲလၢအပူၤလီၤ. အဃိန့ၣ် ပကညီသူၣ်ကံၢ်သးလဲအပူၤန့ၣ် ပကဘၣ်အိၣ်ဒီး ပကဘၣ်ဖးလံာ်စီဆှံ, ပကဘၣ်အိၣ်ဒီးသးစီဆှံလၢကမၤကဆှီအီၤ, ဒီးမၤကဆှီဝံၤတကးဒံးဘၣ်န့ၣ် တဘၣ်အိၣ်ဃိကလိကန့ၣ်ဘၣ်. ကစၢ်ယွၤကလုၢ်ကထါ ကဘၣ်မၤပှဲၤအီၤလီၤ. ကစၢ်ယွၤကလုၢ်ကထါမ့ၢ်တမၤပှဲၤဘၣ်န့ၣ်န့ၣ် အဝဲဒၣ် တၢ်ကမၤပှဲၤအီၤအိၣ်ခံခါ, တၢ်လၢတထံၣ်န့ၣ် ကမ့ၢ်ဝဲဒၣ်နတၢ်ဆိကမိၣ်ဆိကမးလၢအတဂ့ၤတဝါ, နတၢ်ဆိကမိၣ်ဒ်သိး တၢ်ကူၣ်လၢအတဂ့ၤတဝါ တၢ်သူၣ်အ့န့သးအ့န့သ့ၣ်တဖၣ် ကမၤတံာ်တာ်ကပၢတၢ်လၢအပူၤ, ခံတထံၣ်န့ၣ်မ့ၢ်ဝဲဒၣ်တၢ်ဝံတၢ်နါကပၢတၢ်အပူၤလီၤ. အဃိန့ၣ်န့ၣ် ပှၤဟီၣ်ခိၣ်ဖိမ့ၢ်တဆိကမိၣ်ဝဲဒၣ်ကစၢ်ယွၤအကလုၢ်ကထါ ဒီး ကဘၣ်ဆိကမိၣ်ဝဲဒၣ်တၢ်လၢအဂုၤအဂၤလီၤ. အဃိန့ၣ်န့ၣ် တုၤမ့ၢ်လၢနဆိကမိၣ်ဝဲဒၣ်တၢ်လၢအဂုၤအဂၤ, တၢ်လၢတဂ့ၤတဝါ, တၢ်သူၣ်အ့န့သးအ့န့, ဒ်သိးတၢ်ပဲာ်ဘၣ်န့ၣ်မ့ၢ်အိၣ်လၢနပူၤန့ၣ်န့ၣ်, နကလဲၤခီဖျိဘၣ်ဝဲဒၣ် ဖဲလၢနအိၣ်လၢဟီၣ်ခိၣ်အံၤဆၢကတီၢ်န့ၣ်, နကလဲၤခီဖျိဘၣ်ဝဲဒၣ်လရာ်ကဒုလီၤ. အဃိန့ၣ် မ့ၢ်နအဲၣ်ဒိးလဲၤခီဖျိဝဲဒၣ် မူခိၣ်ကဒုဧါ ဖဲနအိၣ်လၢဟီၣ်ခိၣ်ဆၢကတီၢ်န့ၣ် ဖးကစၢ်ယွၤအကလုၢ်ကထါ ဒီးတိၢ်န့ၢ်အီၤ ဒီးအိၣ်မူလၢအဂ့ၤကတၢၢ်တက့ၢ်နီၤ. ခဲခဲအံၤန့ၣ် ယအဲၣ်ဒိးမၤကတၢၢ်က့ၤလၢတၢ်သးဝံၣ်ဖိတယုၢ်မးနီၤ. ယတၢ်သးဝံၣ်ခိၣ်တီမ့ၢ်ဝဲဒၣ် နမ့ၢ်တၢ်ခဲလၢာ်. တၢ်ဘျုး, မ်ကစၢ်ယွၤကဆိၣ်ဂ့ၤကလုၢ်ကထါလီၤဆူယပှၤကိးဂၤဒဲးန့ၣ်တက့ၢ်.